ဆိပဆၢဂ့ၤဆၢဝါလိာ်ပသးလၢ ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤန့ၣ်လီၤ. စံးဘျုးကစၢ်ယွၤဒိၣ်မးလၢဟ့ၣ်ဒံးယၤ တၢ်ဂံၢ်တၢ်ဘါဒ်အကြၢးဝဲဘၣ်ဝဲ အဃိသတးဒီး အိၣ်ဆၢထၢၣ်ဘၣ်ဒ်လၢနၣ်ရံၣ်အဃိ တၢ်ဘျုးဒိၣ်မးလီၤ. စံးဘျုးစ့ၢ်ကီး ပသရၣ်ဒိၣ်လၢဟ့ၣ်ယၤ တၢ်ဆၢထၢၣ်တၢ်ခွဲးတၢ်ယာ်ဒ်သိးအံၤလီၤ. အဝဲတမ့ၢ်ပှၤလၢအဒိၣ်တၢ်ဆၢဒီးကွၢ်တၢ်ဂံၢ်စၢ်ဘါစၢ်ဘၣ်. ယမ့မ့ၢ်ပှၤတဂၤလၢ တတုၤထီၣ်ထီၣ်ဘး, ဘၣ်ဆၣ်သနာ်က့န့ၣ် အဝဲတပာ်အသးဒ်န့ၣ်ဘၣ်ဒီးကိးယၤဒီးသူယၤ အဃိသတးဒီး ယစံးဘျုးဘၣ်အီၤဒိၣ်မးန့ၣ်လီၤ. ထီဘိဒီးထီဘိန့ၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤလၢဝ့ၢ်တီအူအပူၤန့ၣ် ယအိၣ်ဒီးတၢ်သူၣ်အံၣ်သးဆံးတဘျီတဘျီ, ဘၣ်ဆၣ်သနာ်က့ကစၢ်ယွၤထီဘိတၢ်လၢကစၢ်ယွၤကတိၤတၢ်ဒီးယၤဒီးစံးဝဲဒၣ်, ယဟ့ၣ်တ့ၢ်နၤတၢ်လၢ်ဖိဒ်အကြၢးဒီးနၤကစီဒီတမ့ၢ်ဘၣ်. တၢ်ကတိၤတထံၣ်န့ၣ်မ့ၢ်တၢ်လၢဟ့ၣ်ဆူၣ်ထီၣ်ယသးအဂံၢ်အဘါဖးဒိၣ်လၢယကမၤဘၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိသတးဒီးပသ့ၣ်ညါလၢပတၢ်အိၣ်မူအပူၤန့ၣ် ကစၢ်ယွၤဟ့ၣ်သါပှၤတၢ်လၢ်တဒ်သိးဘၣ်. ဖဲန့ၣ်န့ၣ် ယသ့ၣ်ညါယဲဒၣ်တဘျီဃီလီၤ. အဃိသတးဒီးတဂီၤညါအံၤလၢတၢ်ဟ့ၣ်ခီဟ့ၣ်နီၤဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ် ယဃုထၢထီၣ်လံာ်စီဆှံ အိၣ်ဖျါဝဲဒၣ်ဖဲ လံာ်မးသဲအဆၢဒိၣ် 25 အဆၢဖိ 23 လၢအစံးဝဲဒၣ်, ဒီးကစၢ်စံးဘၣ်အီၤ, ဘၣ်လံ, ကုၢ်လၢအဂ့ၤဒီးကလုၢ်တီဧၢ, နအိၣ်လၢတၢ်စှၤအဖီခိၣ်ဒီးနကလုၢ်တီလံ, ယကပာ်နၤလၢတၢ်အါအဖီခိၣ်လီၤ. လဲၤနုာ်ဆူကစၢ် နကစၢ်အတၢ်သးခုအပူၤတက့ၢ်. ဒ်လံာ်စီဆှံအခီၣ်တဃာ်ဟဲဝဲအသိးနီၤ, ပကဆိကမိၣ်တၢ်ဂ့ၢ်လၢကစၢ်စံးဝဲဒၣ် ကုၢ်လၢအဂ့ၤဒီးကလုၢ်တီ, ကုၢ်လၢအဂ့ၤဒီးကလုၢ်တီ, ပနၢ်ဟူဘၣ်တၢ်ဂ့ၢ်အဝဲအံၤ သရၣ်ဒိၣ်သမါထီ, ဒီးသရၣ်သမါသ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ် ဟ့ၣ်ခီဟ့ၣ်နီၤဝဲတလီၢ်လီၢ်တလီၢ်လီၢ် လၢပအိၣ်မူအဆၢကတီၢ် ပတၢ်လၢ်ဖိလၢအိၣ်ဒီးပှၤန့ၣ် ပကဘၣ်မၤအီၤဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. ဒီးမ့ၢ်စ့ၢ်ကီး ကစၢ်ခရံာ်အတၢ်ကတိၤတထံၣ်လၢတချုးလၢဘၣ်တၢ်ပျၢ်ထီလၢထူၣ်စုညါအလိၤအဆၢကတီၢ်န့ၣ်လီၤ. ကစၢ်န့ၣ်မ့ၢ်ဒၣ်ကစၢ်ခရံာ်လီၤ. ကုၢ်န့ၣ်မ့ၢ်ဒၣ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်ဖဲလံာ်ရိမ့ၤ, လံာ်ရိမ့ၤအဆၢဒိၣ် 12 အဆၢဖိ 6 ဒီး 8 ဖဲန့ၣ်န့ၣ် အိၣ်ဖျါဝဲလီၤတံၢ်လီၤဆဲးလီၤ. ကစၢ်ယွၤဟ့ၣ်သါပှၤမူဒါ ဒီးကစၢ်ယွၤဟ့ၣ်သါပှၤတၢ်လၢ်န့ၣ် တဒ်သိးဘၣ်. အဃိသတးပကဖးဒိကနၣ်သကိးလီၤ. ဒီးဒ်တၢ်ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤအသိး, ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤတဂၤတမံၤလီၤ. မ့မ့ၢ်ဝံအတၢ်ဒီး ဒ်တၢ်နာ်အိၣ်ဝဲအသိးန့ၣ် မ်အမၤဝံအတၢ်တက့ၢ်. မ့မ့ၢ်အခ့အပှၤအတၢ်ဒီး မ်အမၤအခ့အပှၤအတၢ်တက့ၢ်. မ့မ့ၢ်ပှၤလၢအသိၣ်က့ၤသီက့ၤတၢ်ဒီး မ်အသိၣ်က့ၤသီက့ၤတၢ်တက့ၢ်. မ့မ့ၢ်ပှၤလၢအသဆၣ်ထီၣ်ပှၤခံဒီး မ်အသဆၣ်ထီၣ်ပှၤခံတက့ၢ်. မ့မ့ၢ်ပှၤလၢအကိးအဟ့ၣ်နီၤတၢ်ဒီး မ်အဟ့ၣ်နီၤတၢ်တက့ၢ်. မ့မ့ၢ်ပှၤလၢအကွၢ်တၢ်ဒီး မ်အကွၢ်တၢ်သပှၢ်ပှၢ်တက့ၢ်. အဃိသတးပသ့ၣ်ညါလၢကစၢ်ယွၤဟ့ၣ်ပှၤ တၢ်ခွဲးတၢ်ယာ် ဒီးမူဒါန့ၣ် တဒ်သိးဘၣ်. ကစၢ်ယွၤဟ့ၣ်သါပှၤတၢ်လၢ်စ့ၢ်ကီး တဒ်သိးဘၣ်. ကစၢ်ယွၤအတၢ်ဆိၣ်ဂ့ၤစ့ၢ်ကီး လၢပဟဲအိၣ်မူလၢဟီၣ်ခိၣ်အဆၢကတီၢ် တဂၤဒီးတဂၤန့ၣ် တဒ်သိးဘၣ်. ပကထံၣ်ဘၣ်တနီၤနီၤန့ၣ်အိၣ်ကဲဒိၣ်ကဲပှၢ်, ဒီးတနီၤနီၤန့ၣ် မုာ်ဆ့ၣ်မုာ်ဂီၤ, ဒီးတနီၤနီၤန့ၣ် ဖှီၣ်ဝဲယာ်ဝဲ, ဟံၣ်တအိၣ်ဃီတအိၣ် တၢ်ဖံးတအိၣ်တၢ်မၤတအိၣ် ဘၣ်ဟးမံလၢကျဲကပိာ်ကျဲကပၤ အိၣ်ဝဲဒၣ်န့ၣ်လီၤ. အဃိသတးဒီး တဂီၤညါအံၤ ပကဆိကမိၣ်သကိး ကစၢ်ခရံာ်အတၢ်ကတိၤလၢအတဲဝဲဒၣ်နီၤ, ကုၢ်လၢအဂ့ၤဒီးအကလုၢ်တီန့ၣ်လီၤ. ကုၢ်လၢအဂ့ၤဒီးအကလုၢ်တီန့ၣ်လီၤ. တၢ်လၢပကဆိကမိၣ်အဆိကတၢၢ်နီၤ, လၢပှၤလၢအကလုၢ်တီလၢတၢ်စှၤအဖီခိၣ်နီၤ, ပှၤလၢအကလုၢ်တီလၢတၢ်စှၤအဖီခိၣ်, အိၣ်ဖျါဝဲဒၣ်ဖဲလံာ် 1 စီၤပၤအဆၢဒိၣ် 17 အဆၢဖိ 8 ဒီး 9 ဒီးပမ့ၢ်ဖးတုၤလၢ 13 နီၤ, ပာ်ဖျါထီၣ်ဝဲဒၣ် မုၣ်ကမဲလၢစၤရဖးသးအဂ့ၢ်နီၤ, ပာ်ဖျါထီၣ်မုၣ်ကမဲလၢစၤရဖးသးအဂ့ၢ်, ဖဲလၢတၢ်ယီၤဃ့ဒီး တၢ်အီၣ်တၢ်အီတအိၣ်လၢအဆၢကတီၢ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်ကီတၢ်ခဲ, ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်သၣ်ဝံၤလီၤဒိလီၤ. ဖဲန့ၣ်အဆၢကတီၢ်န့ၣ် တၢ်လၢအိၣ်လၢအစုပူၤန့ၣ် မ့ၢ်ဒၣ် ကိၣ်ကမူၣ်လၢအိၣ်ဒီးအမံတၢၢ်ဒုၣ်ထီၣ်ဝဲန့ၣ် ကအိၣ်ဒၣ်တတၢၢ်ဒုၣ်လီၤ. ဒီးသိဖိတစဲလီၤ. ဒီးအဝဲကတဲာ်ကတီၤဝဲလၢအဝဲဒၣ်အဖိခွါအဂီၢ်မ့ၢ်ဝံၤန့ၣ် အဝဲကသံဝဲဒၣ်န့ၣ်လီၤ. ဖဲ န့ၣ် ဖဲန့ၣ်အဆၢကတီၢ်န့ၣ် ဝံအ့လံယၤလဲၤတုၤဝဲလီၤ. ဖဲအ့လံယၤလဲၤတုၤ ဝံအ့လံယၤတၢ်သးဝံၣ်အသးဒိၣ်မးနီၤ, ထံၣ်ဝဲဒၣ်လၢမုၣ်ကမဲတဂၤထၢထီၣ်သ့ၣ်မုၢ်ဒ့, ဒီးမၤကဲထီၣ်မ့ၣ်အူလၢကမၤအီၣ်ကိၣ်အဂီၢ်န့ၣ် အဝဲဃ့အီၣ်ဆိဝဲ, ဒီးဃ့ဆိဝဲ, ဒီးမုၣ်ကမဲတဲပၠးအီၤလၢအတၢ်ကီတၢ်ခဲနီၤ, ခဲအံၤန့ၣ် ယအိၣ်ဒၣ်ကိၣ်ကမူၣ်ဖိတစဲးလီၤ, ဒီးသိဖိတစဲးလီၤ, ဒီးယအီၣ်မ့ၢ်ဝံၤဒီးယဖိခွါန့ၣ်ယကသံလီၤ. ဖဲန့ၣ်အဆၢကတီၢ် ဝံဃ့အီၤဒီးအဝဲတတဲအနီတမံၤဒၣ် အဝဲဟ့ၣ်လီၤဆိဝဲဒၣ်လၢဝံန့ၣ်လီၤ. အဝဲဟ့ၣ်လီၤဆိဝဲဒၣ်လၢဝံန့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢလံာ်စီဆှံအတၢ်ပာ်ဖျါဟဲဝဲ ထံဒၢသ့ၣ်အကိၣ်ကမူၣ်တလၢာ်ဒီးအပလီအသိတလီၤစှၤဘၣ်တုၤ ယွၤမၢတၢ်ဟဲဆူၣ်လၢဟီၣ်ခိၣ်ချၢန့ၣ်လီၤ. အဃိသတးပထံၣ်ဘၣ်လၢ အဝဲအတၢ်မ့ၢ်အိၣ်စှၤစှၤဖိဘၣ်ဆၣ်သနာ်က့နီၤ, ဟ့ၣ်ဆိဝဲဒၣ်လၢဝံအဃိသတးန့ၣ် အဝဲဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. ပှၤလၢအကလုၢ်တီလၢတၢ်စှၤအဖီခိၣ်လၢလံာ်စီဆှံပာ်ဖျါဝဲန့ၣ် ပကထံၣ်ဘၣ်ကဒီး နီၢ်တဘံၤသါပှၤကိးလၢနီၢ်ဒီကါန့ၣ်လီၤ. အဝဲအိၣ်ဝဲဒၣ်လၢယၤဖိတဂၤ, ဒီးအဝဲဒၣ်တနံၤတခီန့ၣ်ဘၣ်န့ၣ် တၢ်စးထီၣ်သံဝဲဒၣ်န့ၣ်လီၤ. ဖဲအဝဲသံဝဲဒၣ်အဆၢကတီၢ်န့ၣ် မုၣ်ကမဲတဖၣ်န့ၣ်ဟဲ, မုၣ်ကမဲသ့ၣ်တဖၣ်န့ၣ် ဟဲဒီးစိာ်ထီၣ်အကူအကၤဒီးဒုးနဲၣ်ဝဲ, ဒီးဟီၣ်သံယၢၤသံလၢ နီၢ်တဘံၤသါန့ၣ် မၤဂ့ၤဘၣ်ပှၤ မၤဘျုးဘၣ်ပှၤ, အဝဲသ့ၣ်တဖၣ်အသးပှဲၤဒီးတၢ်သူၣ်အုးသးအုးမဲာ်ထံမဲာ်နိလီၤ. ဒီးတၢ်လၢအအိၣ်ဒီးနီၢ်တဘံၤသါန့ၣ် မ့ၢ်တၢ်မနုၤလဲၣ်. မ့ၢ်ဒၣ်ထဲထးဖိဆံးဆံးဖိတဘ့ၣ်လီၤ. လၢထးဖိတဘ့ၣ်အဃိန့ၣ် အဝဲမၤဂ့ၤဘၣ်တၢ်အဃိသတးန့ၣ် အဝဲသံဒၣ်လဲာ်န့ၣ် ပှၤသူၣ်လီၤသးကွံအီၤ. ဖဲန့ၣ်အဆၢကတီၢ်စီၤပ့းတရူးကွၢ်ကွၢ်ကွၢ်ဝဲဒီး သူၣ်ကညီၤသးကညီၤဘၣ်ဝဲ, ဒီးနီၢ်တဘံၤသါဒိးန့ၢ်က့ၤတၢ်မူန့ၣ်လီၤ. အဃိသတးဆၢကတီၢ်ခဲအံၤ ပကသံကွၢ်လီၤပသးလၢပစုပူၤန့ၣ် တၢ်မနုၤအိၣ်လဲၣ်. တၢ်လၢအိၣ်ဒီးပှၤန့ၣ် ပစူးကါအီၤဒ်လဲၣ်. အဃိသတးဒီးပဝဲကိးဂၤဒဲးန့ၣ် ပကဘၣ်ကွဲးတ့ၢ်ဝဲဒၣ် ပတၢ်စံၣ်စိၤတဲစိၤလီၤနီၤ. ပသံဝံၤန့ၣ် ပတဟး ပဟး ပနီၢ်ခိမ့ၢ်ဟါမၢ်ဘၣ်ဆၣ်နာ်က့န့ၣ် တၢ်လၢပကွဲးတ့ၢ်အီၤ တၢ်လၢပအိၣ်မူခါပမၤတ့ၢ်အီၤန့ၣ် ပဖိပလံၤသ့ၣ်တဖၣ် ကစံၣ်စိၤတဲစိၤက့ၤဝဲသပှၢ်ကတၢၢ်န့ၣ်လီၤ. ပမ့ၢ်ဖးဖဲလံာ်ခံစီၤပၤအဆၢဒိၣ် 21 ဖဲန့ၣ်ဒီး ပကထံၣ်ဘၣ်တၢ်ဂ့ၤဘၣ်ဃးလၢစီၤမနၤၡ့, အဝဲကဲစီၤပၤအခါန့ၣ် အသးအိၣ်ဒၣ် 12 နံၣ်ဖိလီၤ. ဒီးပၢတၢ်ယံာ်ဝဲဒၣ် 55 နံၣ်, ဖဲအဝဲပၢတၢ်အခါန့ၣ် အဝဲမ့ၢ်လံာ်စီဆှံပာ်ဖျါဝဲဒၣ်လၢ အဝဲမ့ၢ်ပှၤအၢပှၤသီနီၤ, ပှၤအၢပှၤသီ, ဒီးတကးဒံးဘၣ်နီၤ အဝဲအဖိခွါဒၣ်လဲာ်န့ၣ် လုၢ်ထီၣ်ဝဲလၢမ့ၣ်အူ, ခီဖျိလၢအဝဲအတၢ်မၤသ့ၣ်တဖၣ်နီၤ အတၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ်အံၤန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်အဃိသတးန့ၣ် အဝဲကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤဖျါဖဲ လံာ်ခံစီၤပၤအဆၢဒိၣ် 21 အဆၢဖိ 17, ဒီးတၢ်အိၣ်လီၤတဲာ်ဘၣ်ဃးဒီးစီၤမနၤၡ့, ဒီးကယဲၢ်တၢ်လၢအမၤဝဲ, ဒီးအတၢ်ဒဲးဘးလၢအမၤဘၣ်ဝဲန့ၣ် ကွဲးအသးလၢယူဒၤစီၤပၤအလံာ်ကွဲးနီၣ်တၢ်အပူၤတမ့ၢ်ဘၣ်. အဝဲအဂ့ၢ်န့ၣ် အိၣ်ကွဲးတ့ၢ်အသးလၢယူဒၤစီၤပၤအလံာ်ကွဲးနီၣ်တၢ်အပူၤန့ၣ်လီၤ. လၢလံာ်စီဆှံအပူၤန့ၣ် ပဖးပကထံၣ်ဘၣ် ပှၤအိၣ်ဝဲဒၣ်အါဂၤ လၢကွဲးတ့ၢ်တၢ်စံၣ်စိၤတဲစိၤအဂ့ၤအိၣ်အသိး, ကွဲးတ့ၢ်တၢ်စံၣ်စိၤတဲစိၤလၢတဂ့ၤဘၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. စီၤပၤစီၤစီလူးကွဲးတ့ၢ်အတၢ်စံၣ်စိၤတဲစိၤဖျါဖဲ 1 ၡမူၤအ့လးအဆၢဒိၣ် 15 အဆၢဖိ 11, ဒီးမ့ၢ်ယပၢ်စီၤစီလူးလၢစီၤပၤဒီးယပီၢ်ယၢ်လီၤက့ၤယသးလီၤ. မ့ၢ်ယပၢ်စီၤစီလူးလၢစီၤပၤဒီးယပီၢ်ယၢ်လီၤက့ၤယသးလီၤ. လၢပဃိ, လၢနဃိ, မ့ၢ်ကစၢ်ယွၤဘၣ်ပီၢ်ယၢ်လီၤအသးတဘျီဘျီဧါန့ၣ် အလီၢ်အိၣ်လၢပကြၢးပမံနီၤ ဒီးပကဘၣ်ဆိကမိၣ်လီၤ. ဒီးပကနၢ်ဟူဘၣ်ပှၤအၢပှၤသီလၢအမ့ၢ်ဝဲဒၣ် Hitler နီၤ, အဝဲဖှီၣ်သံယာ်သံ ဟးဆူအံၤဟးဆူန့ၣ်, အီၣ်တအိၣ်အီတအိၣ်, ဒီးသးပ့ၤနီၣ်အသးလၢပှၢ်ယိာ်ပူၤအဆၢကတီၢ်န့ၣ်, ဂျူးကသံၣ်သရၣ်တဂၤန့ၣ်ထံၣ်န့ၢ်အီၤ, ဒီးအဝဲအတၢ်ဟဲက့ၤကိးဒီးအတၢ်ကူစါယါဘျါအီၤ ဒီးအတၢ်လုၢ်အီၣ်လုၢ်အီအီၤ, ဒီးအတၢ်ဒုးဒိၣ်ထီၣ်အီၤ, ဒီးအတၢ်ဆှၢအီၤလၢကၠိ, ဒီးအတၢ်ပာ်အီၤဒ်ဖိတဂၤအသိး, ဒီးအဝဲအတၢ်အိၣ်မူဒိၣ်ထီၣ်ဘၣ်ဒ်ကသံၣ်သရၣ်အဖိခွါတဂၤအသိးန့ၣ်လီၤ. ဖဲအဝဲဒိၣ်တုာ်ခိၣ်ပှဲၤနုာ်လီၤလၢသုးပူၤဒီး ကဲထီၣ်ဘၣ် Germany အသုးခိၣ်ကျၢၢ်တကးဘၣ်န့ၣ်နီၤ, အဝဲဒုးအိၣ်ထီၣ်ဝဲဒၣ်ထံကီၢ်တၢ်တမုာ်တခုၣ်တၢ်ဒုးတၢ်ယၤ, ဒီးအဃိသတးလၢအဝဲအဃိန့ၣ် ဂျူးသ့ၣ်တဖၣ်ဘၣ်သံဝဲဒၣ်အါမးစ့ၢ်ကီးန့ၣ်လီၤ. ထံဖိကီၢ်ဖိလၢ တအဲၣ်တၢ်ဒုးတၢ်ယၤ အဲၣ်တၢ်မုာ်တၢ်ခုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် တဲလိာ်အသး, တၢ်လၢဟံၣ်တလၢာ်န့ၣ် မ့ၢ်ဒၣ်ကသံၣ်သရၣ် ကွၢ်ဒိၣ်ထီၣ်အီၤတမ့ၢ်ဘၣ်. ပကလဲၤဆူကသံၣ်သရၣ်အိၣ် ဒီးပကမၢအလဲၤတဲဘၣ်အီၤလၢ sorry, ကဆိကတီၢ်တၢ်ဒုးတၢ်ယၤန့ၣ်လီၤ. ဖဲန့ၣ်ကသံၣ်သရၣ်လဲၤဆူဟံၣ်တလၢာ်အိၣ်ဒီး ဟံၣ်တလၢာ်န့ၣ်ထံၣ်စိဝဲဒၣ်ကသံၣ်သရၣ်ဟဲဘျီဒီးတဲဝဲဒၣ်, ပၢ်ဧၢ, နဟဲဆူယအိၣ်န့ၣ် နဟဲမၤတၢ်မနုၤလဲၣ်. တၢ်လၢနဃ့န့ၣ် ယကဟ့ၣ်နၤလီၤ. ဖဲန့ၣ်အပၢ်တဲအီၤ, ဖိခွါဟံၣ်တလၢာ်ဧၢ, ဆိကတီၢ်ကွံာ်တၢ်စုဆူၣ်ခီၣ်တကး, ဒီးဆိကတီၢ်ကွံာ်တၢ်ဒုးတၢ်ယၤတက့ၢ်. န့ၣ်ယဟဲလၢနအိၣ်ဒီး ယဃ့တၢ်အဝဲန့ၣ်လီၤ. ဖဲန့ၣ်ဟံၣ်တလၢာ်ဟံးထီၣ်ကျိ လၢကခးဝဲဒၣ် ကသံၣ်သရၣ်န့ၣ်လီၤ. ဖဲန့ၣ်ဆိကမိၣ်ထီၣ်က့ၤဝဲဒီးပာ်လီၤက့ၤဝဲအကျိအစု, ဒီးစံးဝဲဒၣ်, နမ့ၢ်ယပၢ် လၢနဒုးဒိၣ်ထီၣ်ယၤတဂၤအဃိလီၤ. မ့မ့ၢ်ဘၣ်ပှၤဂၤန့ၣ် ယခးသံအီၤဝံၤလံ. ဖဲန့ၣ်ကသံၣ်သရၣ်ဟဲက့ၤ, ဟဲက့ၤဒီးပှၤသံကွၢ်အီၤ တၢ်အိၣ်သးသ့ၣ်တဖၣ်ဒီးအဝဲတဲပျးဝဲ. ဖဲန့ၣ် ပှၤအါဂၤ တဲအီၤမး, တဲအီၤ, သရၣ်ဧၢ, နပီၢ်ယၢ်လီၤက့ၤနသး လၢနဒုးဒိၣ်ထီၣ်ဘၣ် ဟံၣ်တလၢာ်တဘျီဘျီဧါ. ဖဲန့ၣ်ကသံၣ်သရၣ်တဲအီၤ, တဲဆၢ, ယတပီၢ်ယၢ်လီၤယသးဘၣ်. မ့ၢ်အဂ့ၢ်ဒ်လဲၣ်, ဖဲယထံၣ်အီၤအခါန့ၣ် အဝဲမ့ၢ်ပှၤလၢအဆါဘူးကသံတ့ၢ်တဂၤန့ၣ်လီၤ. ဒ်ကစၢ်ဟ့ၣ်ပှၤတၢ်လၢ်အသိးန့ၣ် ပအိၣ်မူအဆၢကတီၢ် ပဘၣ်အိၣ်မူကဲဘျုး ဒီးပဘၣ်အိၣ်မူအဂ့ၤကတၢၢ်န့ၣ်လီၤ. တနံၤတခီန့ၣ် ယကနၣ် radio ဒီး တဘျီတခီၣ်န့ၣ် ယကနၣ်ဝဲဒၣ် သီခါဟီတရါ, ဒီးတနံၤတခီန့ၣ် ယနၢ်ဟူဘၣ်လၢသီခါဟီတရါဒီးစံးဝဲဒၣ်, တဘျီန့ၣ် ကိၣ်အံၤဖိအိၣ်တဂၤ, သီခါဖိအိၣ်ဝဲတပၢ်, အဝဲအိၣ်ဒီးမိၢ်ကူပၢ်လၢ်, အဝဲအိၣ်ဒီး အဖံအဖုလၢအိၣ်ဒီးကျိၣ်စ့သ့ၣ်တဖၣ်. ဖဲန့ၣ်အဝဲဒိၣ်ထီၣ်ဒီးအမိၢ်အပၢ်ဆှၢအီၤဆူသီခါကၠိဝံၤဒီး အဝဲဒိၣ်ထီၣ်ဒီးမၤလံာ်မၤလဲၢ်ဘၣ်ဒီးဘၣ်တၢ်ဆှၢအီၤဆူထံဂၤကီၢ်ဂၤ, အဝဲလဲၤမၤလိတၢ်, အဝဲလဲၤမၤလိတၢ်ဒီး အဝဲယံာ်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 ဒီးအဝဲဟဲက့ၤလီၤ. လဲၤမၤလိတၢ်န့ၣ် ကယံာ်တဘျုးနံၣ်ညါ, ဒီးဖဲအဝဲဟဲက့ၤဆၢကတီၢ်န့ၣ် တထံၣ်လၢၤဝဲလၢ အမိၢ်အပၢ်အဖံအဖုအိၣ်မူလၢၤဘၣ်. ဒီးပှၤတဲဘၣ်အီၤ, နမိၢ်နပၢ် နဖံနဖုသ့ၣ်တဖၣ် ပာ်တ့ၢ်န့ၢ်နၤတၢ်ထူးတၢ်တီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်အါမးန့ၣ်လီၤ. ဒီးပှၤအါဂၤသးခု, ဘၣ်ဆၣ်နာ်က့န့ၣ် အဝဲအမဲာ်ဖျါတသးခုဘၣ်. ဒီးပှၤသံကွၢ်အီၤ ဘၣ်မနုၤဃိသးလၢ နတသးခုလဲၣ်, နမိၢ်နပၢ်နဖံနဖုသ့ၣ်တဖၣ် ပာ်တ့ၢ်န့ၢ်နၤတၢ်စုလီၢ်ခီၣ်ခိၣ်အါမး. အဝဲတဲဆၢဝဲဒၣ်, ယတသးခုဘၣ်. မ့ၢ်အဂ့ၢ်ဒ်လဲၣ် ယမိၢ်ယပၢ်ယဖံယဖုသ့ၣ်တဖၣ် သ့ဒၣ်လၢဃုဝဲတၢ်ထူးတၢ်တီၤ ဃုကျိၣ်စ့ ဃုတၢ်စုလီၢ်ခီၣ်ခိၣ်လီၤ. ကဘၣ်ဆိးကါဝဲ, ကဘၣ်သူဝဲတခီန့ၣ် သူဝဲတသ့ဘၣ်, သူဝဲတသ့ဘၣ်. တၢ်လၢပှၤဘါဘီၣ်တၢ်ဖိသ့ၣ်တဖၣ်န့ၣ် နာ်ဝဲဒၣ်လၢ နာ်ဝဲဒၣ်လီၤတံၢ်လီၤဆဲး လၢဖဲလၢပအိၣ်မူအခါန့ၣ် ပဘၣ်မၤဂ့ၤမၤဘျုးတၢ်, ပဘၣ်မၤစၢၤတၢ်, မၤဒီးတၢ်သ့ၣ်တဖၣ်န့ၣ် က့ၤပိာ်ပခံသ့န့ၣ် ပက့ၤစိာ်အီၤသ့ ပက့ၤစိာ်အီၤန့ၣ်န့ၣ်လီၤ. အဃိသတးဒီးသီခါဖိတပၢ်အံၤစံးဝဲဒၣ်လၢ သးမိၢ်သးပၢ်သးဖံသးဖုသ့ၣ်တဖၣ် သ့ဒၣ်လၢအဃုဝဲဒၣ် ကျိၣ်စ့တၢ်ထူးတၢ်တီၤလီၤ. ကက့ၤစိာ်ဝဲထီန့ၣ် က့ၤစိာ်ဝဲတသ့ဘၣ်. အဃိသတးဒီးပသ့ၣ်ညါဘၣ်တၢ်ဂ့ၤသ့ၣ်တဖၣ်အံၤ လၢပအိၣ်မူအဆၢကတီၢ်န့ၣ် တၢ်လၢအလိၣ်ဒီးပှၤန့ၣ် တၢ်လၢအဖိလၢအိၣ်ဒီးပှၤန့ၣ် ပကဘၣ်ဟ့ၣ်ခီဟ့ၣ်နီၤဒီးပကဘၣ်မၤအဂ့ၤကတၢၢ်န့ၣ်လီၤ. ပှၤလၢအကလုၢ်တီလၢတၢ်စှၤအဖီခိၣ် ပကထံၣ်ဘၣ်ကဒီးဖဲလံာ်လူၤကၣ်အဆၢဒိၣ် 5 အဆၢဖိ 1 ဒီးဆူညါဖဲန့ၣ်တုၤလၢ 11 ဖဲန့ၣ်န့ၣ် ပာ်ဖျါဝဲဒၣ်ကစၢ်ခရံာ် စံၣ်တဲၤတဲလီၤတၢ် ပှၤဂီၢ်မုၢ်သ့ၣ်တဖၣ် ကိးပိာ်အခံသနံးသန့ၤအီၤအါမးအဆၢကတီၢ်န့ၣ် အဝဲလဲၤလီၤဆူကွံကဒ့ၣ်န့ၣ်ရံသးအပူၤ ကွံအပူၤ ဒီးထံၣ်န့ၢ်ဝဲဒၣ်ချံထီၣ်ထီၣ်ခံဘ့ၣ်, ဒီးဖဲန့ၣ်စီၤပ့းတရူးဒီးအသကိးသ့ၣ်တဖၣ်န့ၣ် မၤညၣ်ဒီတနၤညါ တန့ၢ်ညၣ်နီတဘ့ၣ်ဘၣ်အဃိသတးန့ၣ် အဝဲသ့ၣ်တဖၣ်ထိးထီၣ်ချံဒီးအိၣ်ဘှံးအိၣ်သါအဆၢကတီၢ် ကစၢ်ခရံာ်ဟဲနုာ်လီၤလၢချံပူၤ, ဟဲနုာ်လီၤဆိ ဟဲနုာ်လီၤဝဲဒၣ်လၢစီၤပ့းတရူးအချံပူၤ, ဒီးမၢအတၢ်သုးဃီၤလၢထံမဲာ်ညါတစဲး, ဖဲန့ၣ်န့ၣ်ဒီးအဝဲစံၣ်တဲၤတဲလီၤတၢ် ဖဲန့ၣ်ပှၤဂီၢ်မုၢ်အါဂၤဒိကနၣ်ဝဲန့ၣ်လီၤ. ဒီးဖဲအဝဲစံၣ်တဲၤတဲလီၤတၢ် သိၣ်က့ၤသီက့ၤတၢ်ဝံၤဘျီန့ၣ် အဝဲတ တဲဘၣ်ဝဲဒၣ်စီၤပ့းတရူးန့ၣ် သုးဃီၤနကဘီလၢထံယိာ်ဒီးမၤညၣ်. ဘျီစီၤပ့းတရူးတဲအီၤလၢ ပမၤတ့ၢ်ဒီတနၤညါ ပညၣ်တန့ၢ်နီတဘ့ၣ်ဘၣ်, ပညၣ်နီတန့ၢ်နီတမံၤဘၣ်. ဘၣ်ဆၣ်နာ်က့ခဲအံၤန့ၣ် ခီဖျိလၢနကလုၢ်အဃိန့ၣ် ပကမၤ, ယကမၤ. ဖဲန့ၣ်အဆၢကတီၢ်ဒီးအဝဲသ့ၣ်တဖၣ် သုးဃီၤက့ၤအကဘီလၢချံဖိလၢထံယိာ်ပူၤဒီးမၤန့ၢ်ဝဲဒၣ်ညၣ်သ့ၣ်တဖၣ်အါမးန့ၣ်လီၤ. အဃိသတးဒီး စီၤပ့းတရူး တၢ်လၢအိၣ်ဒီးအီၤန့ၣ် မ့ၢ်ဒၣ်ထဲချံဖိတဘ့ၣ်လီၤ. ဒီးအဝဲ ဒိကနၣ်ကစၢ်ခရံာ်အကလုၢ်, ဒီးမၤဒ်ကစၢ်ခရံာ်တဲအီၤအသိးဒီး အဝဲမၤန့ၢ်ညၣ်အါမး. ဘၣ်ဆၣ်နာ်က့ဒီး အဝဲထံၣ်ဝဲတၢ်မၤအသးအံၤ မ့ၢ်တၢ်လၢအလီၤဆီ, ဒီးမ့ၢ်တၢ်လၢလီၤကမၢကမၣ်အဃိသတးဒီး အဝဲတဲကစၢ်ခရံာ်န့ၣ် အခီပညီ ယတမ့ၢ်ပှၤဂ့ၤပှၤဝါ ပှၤစီပှၤဆှံဘၣ်, ဟးဖးဒၢယၤ. ဖဲန့ၣ်ကစၢ်ခရံာ်တဲအီၤနီၤ, ကစၢ်ခရံာ်ကိးထီၣ်အီၤဖဲအမၤညၣ်အဆၢကတီၢ်န့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢပတၢ်အိၣ်မူအပူၤန့ၣ် ကစၢ်ယွၤအတၢ်ဟ့ၣ်သါ ဒီးကစၢ်ယွၤအတၢ်ကိးထီၣ်ပှၤန့ၣ် တဒ်သိးဘၣ်. လၢပတၢ်အိၣ်ဒီးပှၤ, ပမ့ၢ်ဟ့ၣ်ဆိ, ပမ့ၢ်ဒုးသုဆိဆူကစၢ်ယွၤဒီး ပကဒိးန့ၢ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပှၤလၢအကလုၢ်တီလၢတၢ်စှၤအဖီခိၣ် မ့ၢ်ကဒီးဝဲဒၣ် အိၣ်ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 5 အဆၢဖိ 5 တုၤလၢ 15 ပာ်ဖျါဝဲဒၣ် ဖိသၣ်လၢအိၣ်ဒီးကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်တဂၤအဂ့ၢ်န့ၣ်လီၤ. ဖိသၣ်တဂၤအံၤ ဖဲကစၢ်ခရံာ်ဟး ဟီတရါ ဒီးဟးဟ့ၣ်ခီဟ့ၣ်နီၤ တၢ်အဆၢကတီၢ်န့ၣ် အဝဲပိာ်စ့ၢ်ကီးပှၤခံလီၤ. ပိာ်စ့ၢ်ကီးပှၤခံလီၤ. ဖဲန့ၣ်အဆၢကတီၢ်မုၢ်ဘၣ် ဒီးကစၢ်ခရံာ် အဲၣ်ဒိးဟ့ၣ်ဒီးအီၤဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်လၢတၢ်အီၣ် ဘၣ်ဆၣ်နာ်က့န့ၣ် တၢ်တအိၣ်ဘၣ်. ဖဲန့ၣ်အဆၢကတီၢ်န့ၣ် ဖိသၣ်တဂၤလၢအမိၢ်ဟ့ၣ်လီၤအီၤကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်တဂၤအံၤန့ၣ် အဝဲဟ့ၣ်လီၤဝဲ ဒီး ဖဲန့ၣ်ပှၤဂီၢ်မုၢ် 5000 န့ၣ် အီၣ်ဘၣ်ဘျဲအီၣ်ဘျဲအီလီၤနီၤ, တကးဒံးဘၣ်န့ၣ် အိၣ်ဘျဲၣ်အိၣ်စဲးဒံးကု 12 ဒုညါန့ၣ်လီၤ. အိၣ်ဘျဲၣ်အိၣ်စဲးဒံးကု 12 ဒုညါန့ၣ်လီၤ. အဃိသတးတဘျီတခီၣ်န့ၣ် တၢ်လၢအိၣ်ဒီးပှၤန့ၣ် ကမ့ၢ်တၢ်လၢအစှၤဝဲဒိၣ်မး, ဒီးပကဟ့ၣ်ခီဟ့ၣ်နီၤဘၣ်ဆူပှၤလၢပဃိာ်ပဃၢၤန့ၣ်လီၤ. ဘၣ်ဆၣ်ဒီးသးဒ့ဒီတဂ့ၤ, ကစၢ်ယွၤကကျဲၤတၢ်အဂ့ၤကတၢၢ်လၢပဂီၢ်န့ၣ်လီၤ. ပှၤလၢအသးတီလၢတၢ်စှၤအဖီခိၣ်န့ၣ် ယထံၣ်ဘၣ်ကဒီး ပှၤမၤတၢ်သးခုကစီၣ် လၢခိခိၣ်ကစၢၢ်ကျါသ့ၣ်တဖၣ်လီၤ. ယက့ၤလၢကီၢ်မုၢ်တြီၢ်ဒီးယဟးဆူသဝီသ့ၣ်တဖၣ်န့ၣ် ယထံၣ်ဘၣ်လၢသရၣ်မုၣ်လၢကွၢ်တၢ်အိၣ်ဖှိၣ် ဒီးမၤတၢ်သးခုကစီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဘၣ်ကျီအီၣ်နီၣ်, ဘၣ်သူၣ်ဘု ဒီးဘၣ်လုၢ်အီၣ်နီၢ်ခိသးသမူလီၤ. ဘၣ်ဆၣ်ဒီးလၢတၢ်သးခုကစီၣ်အဂီၢ်န့ၣ် အဝဲသ့ၣ်အသးတအံးသးတဆံးဘၣ်. ကျဲးစၢးဝဲ ဒီးမၤဝဲအဂ့ၤကတၢၢ်န့ၣ်လီၤ. ပဝဲပမၤတၢ်သးခုကစီၣ်လၢခူပူၤဝ့ၢ်ပူၤန့ၣ် ပထံၣ်ဘၣ်လၢကစၢ်ယွၤအဘျုးအဖှိၣ်ဘၣ်ပှၤအါမး, ဒီးပဒိးန့ၢ်ဘၣ်တၢ်ဘျုးတၢ်ဖှိၣ် ဒီးပဘၣ်ဆိၣ်ဂ့ၤဆိၣ်ဝါလၢပမၤဘၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤအဃိန့ၣ်လီၤ. ဘၣ်ဆၣ်ပှၤအိၣ်ဝဲဒၣ်အါဂၤတနီၤန့ၣ် မ့ၢ်ပှၤအဆံးလၢမၤတၢ်သးခုကစီၣ် တၢ်အိၣ်ဒီးအီၤဝဲသ့ၣ်တဖၣ်မ့ၢ်တၢ်လၢအဆံးန့ၣ် အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံအပူၤနီၤ န့ၣ် လံာ်စီဆှံပာ်ဖျါစီၤယိၤနါအဂ့ၢ်လီၤ. န့ၣ်ပဖးန့ၣ် ပဖးဘၣ်ဒီးပထံၣ်ဘၣ်လၢစီၤယိၤနါန့ၣ် မ့ၢ်ပှၤဒ်လဲၣ်တဂၤလဲၣ်န့ၣ် ပပလၢၢ်ဘၣ်လီၤ. ယဲန့ၣ် ယဖးလံာ်စီၤယိၤနါန့ၣ် ယပလၢၢ်ဘၣ်လၢစီၤယိၤနါတဂၤအံၤန့ၣ်နီၤ ကစၢ်ယွၤမၢအီၤန့ၣ် အဝဲအဲၣ်ဒိးပာ်ကၢၣ်အသး ဒီးအဲၣ်ဒိးဃ့ၢ်ပူၤဖျဲးအသး, ဒီးယဲယထံၣ်ဒ်န့ၣ် ကစၢ်ယွၤမၢအလဲၤဆူဝ့ၢ်နံၤနဝ့လၢဝ့ၢ်ဖးဒိၣ်တဖျၢၣ် လၢကလဲၤတဲဘၣ်ဝဲဒၣ် ပှၤဝ့ၢ်ဖိသ့ၣ်တဖၣ်လၢကပီၢ်ယၢ်လီၤက့ၤအသး, မ့ၢ်အဂ့ၢ်ဒ်လဲၣ်, ပှၤဝ့ၢ်နံၤနဝ့ဖိသ့ၣ်တဖၣ် အမၤတၢ်အၢတၢ်သီန့ၣ် အါတ့ၢ်မးလံန့ၣ်လီၤ. ဖဲန့ၣ်အဝဲကၢထီၣ်အခံ ဒီးလဲၤဆူကဘီသန့ဒီး ဒိးလဲထီၣ်ချံတဘ့ၣ်ဆူတၢ်ၡံၣ်ဒီးအဝဲလဲၤဝဲလီၤ. ဒီးလဲၤလၢကျဲန့ၣ် ဘၣ်ကီဘၣ်ခဲ ဒ်ပသ့ၣ်ညါအသိးလီၤနီၤ, ပှၤတ့ၢ်လီၤကွံာ်အီၤလၢထံကျါဒီး ညၣ်ဖးဒိၣ်တဘ့ၣ်န့ၣ် ယူၤလီၤကွံာ်အီၤ, ဖဲပှၤညၣ်ဖးဒိၣ်ယူၤလီၤကွံာ်အီၤဆၢကတီၢ်န့ၣ် အဝဲအိၣ်ဒီးတၢ်ထုကဖၣ် ကတိၤတၢ်ဒီးကစၢ်ယွၤစ့ၢ်ကီးလီၤ. ဖဲန့ၣ် ညၣ်ဖးဒိၣ်တဘ့ၣ်န့ၣ် ဘှီထီၣ်ကွံာ်အီၤဝံၤဒီး ကစၢ်ယွၤမၢကဒီးခံဘျီတဘျီ, ကစၢ်ယွၤမၢကဒီးခံဘျီတဘျီ, ဘျီဒုး တၢ်လၢဝ့ၢ်နံၤနဝ့န့ၣ် မ့ၢ်ဝ့ၢ်ဖးဒိၣ်တဝ့ၢ် လၢပှၤမ့ၢ်ဟးလၢပှၤခီၣ်ဒီး ပှၤမ့ၢ်ဟးတဲတၢ်ဒ်န့ၣ် ကတံာ်တာ်သၢသီကျဲ, ဘၣ်ဆၣ်နာ်က့န့ၣ် စီၤယိၤနါန့ၣ် လၢတၢ်သူၣ်ဒိၣ်သးဖျိး ဒီးလၢ တၢ်ကၢၣ်တၢ်ကျူပူၤန့ၣ် အဝဲလဲၤဝဲတသီကျဲလီၤ. အဝဲလဲၤဝဲတသီဃီလီၤနီၤ. ဒီးအဝဲကိးပသူထီၣ်ဒီးစံးဝဲဒၣ်, အိၣ်ဒံးအနံၤ 40 ဒီး နံၤနဝ့ကဘၣ်တၢ်မၤဟးဂီၤလီၤ. အိၣ်ဒံးအနံၤ 40 ဒီး နံၤနဝ့ကဘၣ်တၢ်မၤဟးဂီၤလီၤ. ဖဲန့ၣ် ပှၤနံၤနဝ့ဖိသ့ၣ်တဖၣ်နၢ်ဟူ, ပဒိၣ်ပပှၢ် စီၤလိာ်စီၤပၤသ့ၣ်တဖၣ်နၢ်ဟူ, ကိးထီၣ်တၢ်ဒုၣ်တၢ်အီၣ်, ပီၢ်ယၢ်လီၤအသး, စီၤလိာ်စီၤပၤဒၣ်လဲာ် ဘ့ၣ်လီၤကွံာ်အကူအကၤ စံၣ်လီၤလၢဖၣ်ဆါကျါ, အိၣ်ဒီးတၢ်ဒုၣ်တၢ်အီၣ် တၢ်ဆီၣ်လီၤသး, ဒီးတုၤလၢဆၣ်ဖိကီၢ်ဖိ, အဃိသတးန့ၣ် ကစၢ်ယွၤတမၤဟးဂီၤလၢဝ့ၢ်နံၤနဝ့ဘၣ်. ဘၣ်ဆၣ် စီၤယိၤနါ အဝဲသူၣ်ဒိၣ်သးဖျိး, သူၣ်ဒိၣ်သးဖျိးဒိၣ်မး, သူၣ်ထီၣ်သးထီၣ်ဘၣ်ဝဲကစၢ်ယွၤဒိၣ်မးန့ၣ်လီၤ. ဒီးဖဲန့ၣ်အဝဲလဲၤစီၤစုၤယံၤလီၤဝ့ၢ်နံၤနဝ့လၢမုၢ်ထီၣ်, ဒီးအဝဲကွၢ်စိဝဲလၢတၢ်စံၣ်ညီၣ်န့ၣ်ကဘၣ်ဝ့ၢ်နံၤနဝ့ဆံးလဲၣ်. ဖဲန့ၣ်အဆၢကတီၢ်န့ၣ် အဝဲအိၣ်လၢဒဲဖိတဖျၢၣ်အပူၤ, ဒီးကစၢ်ယွၤဒုးမဲထီၣ်မၤတိတထူၣ်, ဒီးအတၢ် အလၣ်ဖိသ့ၣ်တဖၣ် ဒီးအတၢ်ကဒုန့ၣ်ဘၣ်အီၤန့ၣ် အဝဲအိၣ်ဒီးတၢ်သူၣ်မံသးမံလီၤ. ဒီးလၢတဖျးမဲာ်အတီၢ်ပူၤန့ၣ် တနၤဃီအတီၢ်ပူၤန့ၣ်နီၤ မၤတိအလၣ်သ့ၣ်တဖၣ်န့ၣ် လီၤၡုကွံာ်ခဲလၢာ်, လီၤၡုကွံာ်ခဲလၢာ်, ဒီးအဝဲကွၢ်ကဒီးမၤတိတထူၣ်ဒီးသူၣ်ဒိၣ်သးဖျိးကဒီးတၢ်, ဖဲန့ၣ်ကစၢ်ယွၤတဲအီၤ မၤတိတထူၣ်အံၤ နတဒုးဒိၣ်ထီၣ်အီၤဘၣ်, နတဒုးမဲထီၣ်အီၤဘၣ်, နမ့ၢ်လီၤကီအီၤထဲန့ၣ်ညါန့ၣ် ပှၤဝ့ၢ်နံၤနဝ့ဖိလၢအိၣ်အါအါဂီၢ်ဂီၢ်ဒီးဖိဒံဖိသၣ်န့ၣ် ယတလီၤကီအီၤဘၣ်အီၤဘၣ်. အဃိသတးန့ၣ်ကစၢ်ယွၤထံၣ်ဝဲဒၣ် လၢပတကြၢး တုၤလၢတၢ်ဟးဂူာ်ဟးဂီၤဘၣ်, ပကြၢးအိၣ်ဒီးတၢ်ပီၢ်ယၢ်လီၤက့ၤသးအဆၢကတီၢ်န့ၣ် ကစၢ်ယွၤသူပှၤတဂၤဂၤလၢကကတိၤတၢ်ဒီးပှၤ, ကစၢ်ယွၤကသူပှၤတဂၤဂၤလၢကဟဲတဲဘၣ်ပှၤလီၤ. အဃိသတးန့ၣ် ပမူပဒါမ့ၢ်ဒၣ်လၢပကဘၣ်ထံၣ်လီၤပသး, ဒီးပကဘၣ်သုးက့ၤပသးလၢကစၢ်ခီၣ်ထံးမဲာ်ညါ, ဒီးပကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤပသးန့ၣ်လီၤ. ဒ်ကစၢ်ယွၤဟ့ၣ်တ့ၢ်ပှၤမူဒါ, ဒီးဒ်ကစၢ်ယွၤဟ့ၣ်တ့ၢ်ပှၤတၢ်လၣ်သ့ၣ်တဖၣ်အသိးန့ၣ်, မ့ၢ်ကစၢ်ယွၤသူၣ်မံသးမံ သူၣ်ခုသးခုဘၣ်လၢပဃိကစီဒီလံဧါန့ၣ်, အလီၢ်အိၣ်လၢပကြၢးသံကွၢ်လီၤက့ၤပသးန့ၣ်လီၤ. ဒီးတုၤပသံကွၢ်လီၤက့ၤပသးဝံၤဒီး, ကစၢ်ယွၤကထံၣ်ဝဲ, ဒီးကစံးဝဲဒၣ်, ကုၢ်လၢအဂ့ၤဒီးအကလုၢ်တီဧၢ, နအိၣ်လၢတၢ်စှၤအဖီခိၣ်ဒီးနကလုၢ်တီလံ, ယကပာ်နၤလၢတၢ်အါအဖီခိၣ်လီၤ. လဲၤနုာ်ဆူနကစၢ်အတၢ်သးခုအပူၤန့ၣ်တက့ၢ်. လံာ်ထါစံးထီၣ်ပတြၢၤ 55 အဆၢဖိ 22, ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်. တဟ့ၣ်ဟူးဝးပှၤတီပှၤလိၤန့ၣ်နီတစုဘၣ်. အဃိသတးတဂီၤညါအံၤ တၢ်ဟ့ၣ်ခီဟ့ၣ်နီၤ မ့မ့ၢ်တၢ်ဆံးကိာ်ဖိဘၣ်ဆၣ်နာ်က့န့ၣ် တၢ်လၢအကတိၤတၢ်ဒီးပှၤ ဒီးတၢ်လၢအဒုးသ့ၣ်နီၣ်ထီၣ်က့ၤပှၤ မူဒါ တၢ်ခွဲးတၢ်ယာ် တၢ်လၣ်ဖိလၢကစၢ်ယွၤဟ့ၣ်သါပှၤအံၤန့ၣ် ပကဆိးကါအီၤ, ဒီးပကသူအီၤ, ဒီးပကဟ့ၣ်ခီဟ့ၣ်နီၤအီၤ, အဝဲန့ၣ်မ့ၢ်စ့ၢ်ကီး ပမူပဒါလၢကစၢ်ဟ့ၣ်တ့ၢ်ပှၤ, ဒီးကစၢ်ကသးခုဘၣ်လၢပဃိန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဆိၣ်ဝါအကလုၢ်ကထါ, ဒီးဆိၣ်ဂ့ၤဘၣ်စ့ၢ်ကီးနၤယၤကိးဂၤဒဲးတက့ၢ်. တၢ်ဘျုး. မ့ၢ်တၢ်သံကွၢ်ဖးဒိၣ် လၢတနံၤအံၤပဝဲသ့ၣ်တဖၣ် မ့ၢ်ပှၤလၢအကလုၢ်တီလၢတၢ်စှၤဖီခိၣ်သ့ၣ်တဖၣ်, ဒီးမ့ၢ်ကစၢ်ယွၤအသးဟးဂီၤ လၢအတ့လီၤပှၤ လၢတနံၤညါအံၤပတၢ်အိၣ်မူ မ့ၢ်တၢ်လၢအသံကွၢ်ပှၤ, ဒီးတနံၤညါအံၤ ပစံးဘျုးဘၣ်သရၣ်မုၣ် လၢအဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ လၢပကပာ်သူၣ်ပာ်သးက့ၤ လၢတနံၤဘၣ်တနံၤတၢ်အိၣ်မူ လၢတၢ်ဟ့ၣ်ဆၢက့ၤကစၢ်ယွၤလၢတၢ်အဂ့ၤန့ၣ်ဂ့ၤကတၢၢ် လၢတၢ်ကိးမံၤဒဲးအဖီခိၣ်န့ၣ်တက့ၢ်. တနံၤညါအံၤပအိၣ်ဒီး တၢ်ထုကဖၣ်အဆၢကတီၢ်န့ၣ်လီၤ. တချုးလၢပလဲၤလၢတၢ်ထုကဖၣ်အဆၢကတီၢ်ဒံးဘၣ်ဒီး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢပကဘါထုကဖၣ်သကိး, ဒီးယမၤနီၣ်ဃာ်ဝဲဒၣ် ဒီပုၢ်ဝဲၢ်လၢပာ်ဖျါထီၣ်တၢ်ထုကဖၣ်အဂ့ၢ်သ့ၣ်တဖၣ် အိၣ်ဝဲဒၣ်တနီၤ, ဒီးပာ်ဖျါထီၣ်က့ၤ ဒီးပကဘါထုကဖၣ်သကိးန့ၣ်လီၤ. တဂီၤညါအံၤ 7 နၣ်ရံၣ်န့ၣ် ပဒီပုၢ်ဝဲၢ်မုၢ်အဲၣ်စ့ အဝဲထီၣ်တၢ်ဆါဟံၣ်လၢက့ၤတုၤ လၢ R3 အဝဲဒၣ်တဂီၤညါအံၤကဘၣ်ကွဲးထုးထီၣ်ဝဲဒၣ် အသဒံ, အဃိသတးန့ၣ် ပဘါထုကဖၣ်တ့ၢ်လံ, ပကဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပတံၤစၢ်လၢအထုကဖၣ် အဝဲဒၣ်ဟဲက့ၤလံ, ဟဲက့ၤလၢန့ၣ်ပၠံၣ်ဒီးဆူအဟံၣ်လံ, မနာ်က့ ပလဲၤအိၣ်သကိးအီၤန့ၣ် အဝဲဒၣ်ကတိၤတၢ်ဒ်တသ့ကဲဘၣ်, ဘၣ်ဆၣ် ပထံၣ်ဘၣ်လၢ ဖဲပှၤတဲအီၤ ပှၤအီၣ်တန့ၢ်အီၤ နီၣ်ဝံၤကသုၣ်ပာ်ကးတဘ့ၣ်ခံဘ့ၣ်ဘျီဒီး ပှၤတဲအီၤတဘၣ်ပ့းတံၢ်နၤပာ်ကး တဲဒၣ်ဖဲက့ၤတုၤလၢပဟံၣ်ပဃီလံဒုးအိးထီၣ်စ့ၢ်ကီး. အဃိသတးန့ၣ် တၢ်တခါလၢပထံၣ်ဘၣ်ဝဲဒၣ်အခီၣ်န့ၣ် မ့ၢ် ခီၣ်ပူၤန့ၣ်တဲဝဲဒၣ်လၢအဃၣ်နုာ်လီၤ. အဃိသတးအခီၣ်တခီဂီၤ, ခီၣ်လံတပၤဝါလံတပၤဂီၤဒီးညီ. အဃိပထံၣ်ဘၣ်လၢအဝဲဒၣ်အဂီၢ်စ့ၢ်ကီးဘၣ်ဘါထုကဖၣ်လီၤလီၤဆီဆီစ့ၢ်ကီးန့ၣ်လီၤ. ဒ်န့ၣ်အသိးပပၢ်ရီၣ် ကစၢ်အဘျုးအဖှိၣ်ဒုးစံးလီၤလၢတၢ်ဆါဟံၣ်လံ, ဘၣ်ဆၣ်တဘ့ၣ်လီၤဘၣ်အဆိယိဒံးဘၣ်, မုၢ်ယဲၢ်နံၤခဲကဘၣ်က့ၤပျးက့ၤကဒီးအသးစ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ် လီၤဆီဒၣ်တၢ် လၢ မၤက့ၤတနံၤဒ်ပဝဲသ့ၣ်တဖၣ်ပသ့ၣ်ညါ ပတံၤသရၣ်မီၢ်လါဖိ, အဝဲဒၣ် ဒီဖံလံၤခံဂၤ, အဖုဒီးအလံၤဖိ 14 နံၣ်တဂၤန့ၣ် အဝဲသ့ၣ်တဖၣ်ကဟဲဝဲဒၣ်ဆူလၢၢ်ဒိၣ် ယနၢ်ပၢၢ်ဝဲဒၣ်လၢအဝဲဒၣ် သးကဟဲဆှၢန့ၢ်ဒၣ်အဖိလၢ တၢ်အီၣ်တၢ်အီတဆံးတက့ၢ်. ဘၣ်ဆၣ်ဖဲအဝဲဟဲတုၤဝဲဒၣ်လၢလၢၢ်ပာ်ဖဲန့ၣ် သိလ့ၣ်တခိၣ်ဟဲဒီးတဲာ်ဝဲသ့ၣ်တဖၣ်, မ့မ့ၢ်အလံၤမုၣ်န့ၣ် လီၤတဲာ်လၢတၢ်ကျိၤဘိဒီးအပျိၢ်ကၢ်ဒီးသံတဘျီဃီလီၤ. မ့ၢ်အဝဲန့ၣ်ဟဲတုၤလၢတၢ်ဆါဟံၣ် ဒီးဘၣ်ဆၣ်ခီၣ်ဒၣ်စှၤနၣ်ရံၣ်ဖိ, အဃိပကသ့ၣ်နီၣ်ဘါထုကဖၣ်လၢအဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး တဂီၤညါအံၤပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်ဖီဖီဒီးအဲၣ်အဲၣ် အဝဲသ့ၣ်ပာ်ဖျါထီၣ်တၢ်ထုကဖၣ်လၢအမ့ၢ်ဒၣ် အမိၢ်လၢမုၢ်စ့စ့အဂီၢ် ပကသ့ၣ်နီၣ်ဘါထုကဖၣ် ဒ်န့ၣ်အသိး လၢအမံၤပှၢ်ပိာ်မုၣ်လၢအမ့ၢ်ဒၣ် ပဒီပုၢ်ဝဲၢ်မုၣ် ပဖံပညါပညါယ့ၣ်အ့အဂီၢ် သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ပဖိခွါ Isaiah အဝဲဒၣ်ဒ်မ့ၢ်ပှၤတဂၤလၢသူၣ်စၢ်သးဘီၣ်လီၤ. ဘၣ်ဆၣ်ပသ့ၣ်ညါဘၣ်လၢ တၢ်စၢဃာ်လၢအမ့ၢ်ဒၣ်တၢ်မူၤတၢ်ဘှီး အဝဲဒၣ်စၢဃာ်အီၤအဃိသတးန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲအဂီၢ်န့ၣ်တက့ၢ်. ဒ်န့ၣ်အသိးပ Doctor လုၢ်ဒိၣ်အပၢ် သရၣ်ဒံကီၢ်လါ အဝဲဒၣ်စ့ၢ်ကီးအိၣ်ဒီး throat cancer လၢပကသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ခဲမုၢ်ဆ့ၣ်တနံၤပသရၣ်စိပှဲၤ ဒီးအမိၢ်အဝဲသ့ၣ်ကဟဲပျးဝဲဒၣ်အပၢ် ပၢ်သ့ၣ်ဆိကမိၣ်ကမ့ၢ်ဆံးက့ဘၣ်ယၤ ပတံၤပဒိၣ်အဲၣ်ကျၢၢ်ဘိစၢ်န့ၣ် အဝဲဒၣ်ကဘၣ်ဟဲပျးသးလၢတၢ်ဆါဟံၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ဂ့ၢ်န့ၣ်တက့ၢ်. လၢပဒီပုၢ်ဝဲၢ်တဂၤပာ်ဖျါတၢ်ထုကဖၣ် ပဒီပုၢ်ဝဲၢ်ဖံလံ အဝဲဒၣ်လၢပဘါထုကဖၣ် သကိးအဃိသတးန့ၣ် အဝဲဒၣ်ကိးညၣ်ထီၣ်လံ ဒီးပဒီပုၢ်ဝဲၢ် ၡါရူဘီပာ်ဖျါထီၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ခီဖျိလၢ ပဝဲသ့ၣ်တဖၣ်ပပာ်ဖှိၣ်ထီၣ်ပသးဒီးဘါထုကဖၣ်သကိးအဃိန့ၣ် ကိးညၣ်လီၤဝဲဒၣ် အဃိပသးခုဒိၣ်မးန့ၣ်လီၤ. အဃိတနံၤညါအံၤန့ၣ်